ကဲမိၤဆိတဖျၢၣ်ဒံးပှၤအံၤ, ကဲမိၤဆိလၢယအဲၣ်ယမါ, ယမါအိၣ်ဝဲကိးတဂၤန့ၣ်, အမါန့ၣ်အိၣ်ဒီး ထိၣ်လွံၢ်ဝါမိၢ်န့ၣ်, ထိၣ်လွံၢ်ဝါ ယဖိမုၣ်ထိၣ်လွံၢ်ဝါအမိၢ်န့ၣ် အိၣ်လၢ အဝဲ ထံကဲခံ လၢအဝဲ ဆါလီၤအဝၤတဝီန့ၣ်, အဝဲ သုးက့မနုၤလဲၣ်န့ၣ်, သုးက့ဝဲလဲၣ်လၢယိၤကီၢ်ဒီး, ယိၤကီၢ်ပာ်လီၤနီၤ, အိၣ်ကွဲဒီး, ဖီအဲၣ်မါ, လဲၤကဲမိၤဆိလၢသုးက့ဝဲလဲၣ် ကဲမိၤဆိလၢပှၤကီၢ်, ဒီးလၢညါယအိၣ်ဖဲ နိရံထံပၢၢ်န့ၣ်ဧါ, ယဖီၣ်ဘီသိၣ် နိရံထံပၢၢ်ဖဲလဲၣ်, နိရံထံပၢၢ် နိရံထံပၢၢ် သုးက့နွံပူၤအံၤ, နဲၣ်ယါမဲအံၤဒီး နဲၣ်ယါမဲလၢညါ, နဲၣ်ယါမဲလၢညါ, ပှၤကိးဒၣ် ပှၤကိးဝဲ, မှံမနၤကၠါမနၤန့ၣ်ဒီးသရၣ်, မှံမနၤကၠါမနၤစ့ၢ်ဧါ, ဘီသိၣ်အိၣ်ဒံးဧါ ဖဲန့ၣ်ခါန့ၣ်, ဖဲန့ၣ်ခါအိၣ်, ဒၣ်က့ၤတုၤလၢ ဖီၣ်လၢကပူၤန့ၣ်ဒီး နကလဲၤဖီၣ်မူဒံးအီၤ ယန့ၣ်ဟဲဃီၤလၢယိၣ် ယကဖီၣ်နၤဒ်လီၤထီၣ်တန့ၢ်ဘၣ်, နဘၣ်ဖီၣ်လၢကပူၤ နဘၣ်ဒိးန့ၣ်, နဘၣ်ဒိးဆါလၢ အဆၣ်မံၤမံၤမး, လၢဃီပူၤန့ၣ်, ဖဲန့ၣ်ခါန့ၣ် နဖိသၣ်ခွါ, ဖိသၣ်ခွါ လီၤကျ့လီၤကျီ, နာ်က့ဖိသၣ်ခွါနာ်က့ ဖိသၣ်ခွါလၢတလီၤတံၢ်လီၤဆဲးဘၣ်, ဖိသၣ်ခွါနာ်က့ လီၤတံၢ်လီၤဆဲးတမ့ၢ်ဘၣ်နီၤ, နဂၤလၢအိၣ်ကၠိဃာ်တဲလီၤပျးနၤတမီၢ်န့ၣ်ဒုးဒၣ်, ဖိသၣ်ခွါလီၤတံၢ်လီၤဆဲးလီၤ, နဒိတၢ်ဂီၤနနံၤယဲလံ, တၢ်နံၤယဲန့ၣ်, နဒိဒီးနံၤယဲအံၤဧါ ဒီးတဲတမူတဲတကိးဒံးဧါ, ဖဲန့ၣ် ဖီၣ်ဘီသိၣ်န့ၣ်ဧါ ငါထီၣ်ပှၤထံပၢၢ်န့ၣ် ပှၤလၢကဘၣ်ဖဲန့ၣ်အခါပှၤခွဲးသုးထံဧါ, ပှၤထံပၢၢ်န့ၣ် ကံၣ်အီၤလၢလၢဃီထံသၢလဲၤရးမး, အကၠီဟဲအိၣ်ဒီးယၤဖဲ တလါန့ၣ်တမၢယဲဖီ, ဖီၣ်ဘီသိၣ်န့ၣ် ကဘၣ်မ့ၢ်မူဒံးလီၤ, ဘီသိၣ်မ့ၢ်အိၣ်အီၤလၢကပူၤန့ၣ် တဘၣ်မၤသံအီၤ မ့ၢ်မၤသံဒီးဘၣ်လီၤက့ၤ, လၢဂၤ 10, မ်အံၤမ့ၢ် မီၤကၠီယဲန့ၣ် ယဖါတံၢ်မီၤကၠီယဲန့ၣ် ကဲခိၣ်, ကဲကပိာ်ခိၣ်, ယဖါတံၢ်မီၤကၠီယဲန့ၣ် ပျံၤတၢ်ဘၣ်ဃဲက့ၤလီၤ, တဝၢ်လီၤနီတဒုလၢၤ ပှၤတုၤမ့ၢ်လၢထံၣ်ထီၣ်ပှၤကညီကဲန့ၣ် ဘၣ်ဒီးကျ့ၣ်ယဲၢ်တၢ်အိၣ်ဒီးကစၢ်ထံၣ်ဧါ, လၢခံလီၤဒီးပှၤဟးထီၣ်က့ၤ ပကပိာ်န့ၣ် သၢနံၣ်အါမးခါ, ပှၤမံတဂ့ၢ်ဂီၤန့ၣ် သၢကထၢလွံၢ်ကထၢ, ပဒိးမ့ၢ်ဝၢ်လီၤဘျီန့ၣ် ပကလဲၤဝၢ်လီၤ ပကဆဲးတ့ၢ်ခံလီၤ ပကနုာ်လီၤဖျီၣ်အခါဒီး ပဟဲက့ၤယိာ်လီၤ, ပှ့ၤန့ၢ်တၢ်ယိာ်ဒၢဝံၤလံ တၢ်ယိာ်ဒၢလၢထးန့ၣ်, တၢ်အစုဖျီၣ်ဒၣ်ပမၤန့ၢ်လံ ထးခိၣ်ဖျီၣ် စုဖျီၣ် အခီၣ်ဖျီၣ်လၢ အစုမ့ၢ်သုတဘၣ်ဝဲတဂ့ၤန့ၣ်, ပှ့ၤပဟီၣ်ဘုပာ်လၢကၠီလံ ပှ့ၤန့ၢ်လၢထးန့ၣ် အိၣ်ဒီးအသိးလၢကၠီလံ, လၢတဝၢ်လီၤလၢၤဘၣ်န့ၣ်, တဝၢ်လီၤလီၤဘျီဖဲက့ၤ တန့ၢ်နီတဒုဘၣ် န့ၢ်ဝဲဒၣ်လၢအသံတဒု, အသံတဒုတၢ်ဝါနၢ်လီၤ ဘီသိၣ်ဝါနၢ်, ဘီသိၣ်ဝါနၢ်န့ၣ် မ့ၢ်န့ၢ်ဒီဒုန့ၣ် ခါပတရိးပှ့ၤဝဲဖဲန့ၣ် ခံလီၤဘျဲၣ်ညါဒီးမူလံန့ၣ်, ပဆဲးကျိးဝဲယဝံၤလံ ပထိလဲၤမးဝံၤလံ, မတၤတဂၤတၢ်ဖျဲလဲၣ် လဲၤဖီၣ်ဘီသိၣ်န့ၣ်, ပကစၢ်တၢ်ဖျဲလီၤ နာ်က့ပန့ၢ်ပသကိးလၢမဲာ်ဆီး တၢ်လၢညါမဲာ်ဆီး မဲာ်ဆီးတဖျ့ နိၣ်ဘိတၢ်ပဝ့ၢ်ဂီၤကဲပကစၢ်ဟံၣ်လဲၣ် ပလဲၤအီၣ်မ့ၤဖဲန့ၣ်လဲၣ်, ယီဒုးလိၤဒီးကျိဖုၣ်တက့ၢ်လၢပူၤဒီးကျိဖုၣ်န့ၣ် ဟးဝ့ၢ်ဂီၤ ပှၤတဖီၣ်ပှၤနီတဂၤ ပတနၢၤကျိနီက့ လဲၤအိၣ်ဘျုးသီယၤ လၢနိရံထံပၢၢ်န့ၣ်, ပှၤပအိၣ်တဘျုးသီဘျုးသီ ပကဲသရၣ်ဖဲန့ၣ်ဒီး ပဖီၣ်ဘီသိၣ်န့ၢ်လၢအလါဒီး ပခူၣ်မဲန့ၣ်, မဲန့ၣ်လၢပကိးနဲၣ်ကၠါမဲန့ၣ်ထံၣ်ဧါ, လၢကီၢ်လီၤဝါကၠိန့ၣ်ထံၣ်ဧါ, ခူၣ်ဝဲနဲၣ်ကၠါမဲလၢ နိၣ်ဘိ လၢခီဒီးထံပၢၢ်န့ၣ် ဖးဖီၣ်ဝဲန့ၣ်လီၤ. ခူၣ်ဝဲန့ၣ်ထီၣ်ဘး တနံၣ်ဘျဲၣ်, လီၤပဒိၣ်ခံဂၤညါဒီး, ပဒိၣ်မၠၣ်လံ ပဒိၣ်ပိၢ်လိၣ်နီၤ, ဖုခုၣ်ထံ ပှၤဒိၣ်လၢယၤ ကဲမဲဘိးဖဲန့ၣ်, ပှၤခူၣ်တၢ်ဃီမတၤတဂၤလဲၣ် သထ့နွဲၣ်တ့ၢ်နွဲၣ်ခါဒူၣ်န့ၣ်, အဝဲလဲၤကဲသထ့ပှ့ၤလၢ 1 ကံလိဘၣ် 60 ဘးလီၤ. သထ့ဒူၣ်န့ၣ် ခဲအံၤဒုးက့ၤ အိၣ်လၢဝါခါဒီး သံဝဲလဲၣ် ဖးဒိၣ်ဘီယုၢ်ကလါ အတ့ဆါဘ့ၣ်ယဲၢ် company ဒီး သ့ၣ်ခိၣ်နွဲၣ်တ့ၢ်န့ၣ်, နွဲၣ်တ့ၢ်နွဲၣ်ခါဒူၣ်န့ၣ် သံဒံးဝဲလၢပှၤကညီထီၣ်ခီပှၤလီၤ. ဆိကမိၣ်သးလၢမဲာ်က့ၤဃီလံဧါ, က့ၤတဘၣ် နသ့ၣ်ညါဘၣ်မ့ၢ်ဆိက့ၤဆိကလိၤက့ၤ ဖျဲးကလဲၣ်အိၣ်က့ၤ အိၣ်ဒီးဖဲန့ၣ်ဘျီန့ၣ် အဝဲန့ၣ် ယဟဲက့ၤထီၣ် ယဟဲက့ၤထီၣ်ဘျီလၢခံ ကနၣ်တလိၤညါလီၤလီၤဒီး လဲၤလဲၤထီၣ် တဘျီညါန့ၣ် ဖဲယဖျိအကၠိန့ၣ် 74 နီၤ, 76 န့ၣ် ထီၣ်တၢ်မၤလိ, ထီၣ်တၢ်မၤလိကံၣ်လီၤသ့ၣ်ဃီ, တၢ်ပထီၣ်တၢ်မၤလိ တၢ်ပထီၣ်တၢ်မၤလိ အပျဲၢ်ဝဲ တမူဘၣ် တမ့ၢ်အသံဘၣ်န့ၣ်ဧါ, အဒိဒီးမဲာ်ချံတဂ့ၤဘၣ်ယဲန့ၣ် ထီၣ်ဘိးသ့ၣ်တၢ်ထံၣ်ဃီန့ၣ် ခိၣ်ပသူယၤ တဟံးနၤဘၣ်, တၢ်နက့ၢ်နဂီၤတၢ်လၢပှဲၤန့ၣ် ကကဲထီၣ် လၢခိၣ်ပသူန့ၣ် ကညိထီၣ်ညိလီၤ ပှၤကအဲၣ်ဝဲလဲၣ်မ့ၢ်ဧါ, နာ်က့ကစၢ်သးဆူၣ် ဒီးတကိးလၢအသိၣ်လိတၢ်ဒူၣ်ဒ့တၢ်မ့ၢ်တၢ်ယပၢ်တကိးန့ၣ်, န့ၣ်ထီၣ်ဃီန့ၣ် ထီၣ်တၢ်မၤလိဘၣ်ဖဲလဲၣ်, မီဘိက့ၢ်ဒီး မီဘိက့ၢ်နီၤ, လၢပျၢၤလံနီၤ, လၢ 76 န့ၣ်ဒီး ဘၣ်ဘၣ်တတုၤထီၣ်လၢကီၢ်တၢ်သံဖျၢၣ် လၢအပူၤဝဲနံၣ် 50, 40 ဘျဲၣ်, 40 ဘျဲၣ် 50 လံန့ၣ်လံန့ၣ်, 50 ဘျဲၣ်ဝဲ ဖဲပထီၣ်တၢ်မၤလိ ဖိ 22 နံၣ်န့ၣ်, အယံာ်လံန့ၣ်, 71 နံၣ်န့ၣ်, အဝဲ 50 ဘျဲၣ်, 50 ဘျဲၣ်ဝဲ မ့ၢ်ဒွးလၢ ဘျီန့ၣ် ပထီၣ်တၢ်မၤလိနီၤ ထီၣ်တၢ်မၤလိ ယီၢ်ဘျီ ယလဲၤထီၣ်လၢထံကဲခံကဲမိၤဆိလီၤ, ကဲမိၤဆိန့ၣ် ပျံၤတီၤဒီးတရူးတဂၤ, ပဆီမဲတခိၣ်န့ၣ် ပှ့ၤဝဲထဲအံၤထဲနုာ်နီၤ, လဲၤန့ၣ် နပှၤပှဲၤဂၤလီၤ. လဲၤကဲမိၤဆိ, လဲၤန့ၣ် နါဒီးပျဲၢ်န့ၣ်ဒီး ပျဲၢ်ပာ်အီၣ်ပံၤန့ၣ်ဒီး, နါထီၣ်ပျဲၢ်ပာ်အီၣ်ပံၤ သၢဂၤ ဝံထၢၣ်လီၤ, ဝံဝဲဟုသးတပၢၤဃဲးကွၢ်လၢကဘၢၣ်ကဆီမဲ, ထီၣ် ကွၢ်ဒိၣ်ကျိၤ, ကွၢ်ဒိၣ်ကျိၤ ခါဒံးဘၣ်မံၤပှၢ်ယဲ, ကညါဝံန့ၣ်ဘၣ်ယထၢၣ်တယံၤ, ခါဒံးဘၣ်မံၤပှၢ်လၢကွၢ်ဒိၣ်ကျိၤန့ၣ်, တၢ်လၢညါတနာ်အီၣ်ဝဲဒီး, ယကၠီနကဝံ, ကဝံတနံၤဂီၢ်မး, တနံၤဂီၢ်န့ၣ် ဝံဒီးပဟ့ၣ်အီၤဒ်လၢ အလဲၤထဲဖဲတဂၤနီၢ်ကျိၤဖိ, ဖိသၣ်ခွါဒိၣ်ဒိၣ်ဒံးဘၣ်မး, 14 နံၣ် 15 နံၣ်ယဲန့ၣ်, ယတဝံနထၢၣ်ဘၣ်တဲဝဲ, တၢ်ဖဲန့ၣ်အခါအပၢ်န့ၣ်ကဲဖုဖးအံၤဒံးဧါ, အဝဲ, ဖဲန့ၣ်အခါပလဲၤအိၣ်ဖဲန့ၣ်ဒီး ပအိၣ်လၢဟံၣ်လီၤ, တၢ်ဖဲန့ၣ်ဝံအဆိ, သိးထီၣ်ယခီၣ်လိၤ ယကကျီလီၤသိး, သိးမ့ၢ်တဲယခီၣ်မ့ၢ်တန့ၢ်ဘၣ်နဘၣ်ဝံ, ကွၢ်လီၤထံၣ်တဲဝဲ, ဖဲန့ၣ်အခါဒီး စးထီၣ်တၢ်ပျးတၢ်ကိးမံၤမး, စးထီၣ်ပျးသိးဖိန့ၣ် ဖီကလါထံၣ်လီၤတဃဲန့ၣ် ပှၤသိးဖိတဲထုးနၤ, ခီၣ်တဘၣ်နီတမံၤ ယဘၣ်ဒွံးလီၤခီ, အဝဲဘၣ်ဝံတနံၤဂီၢ် ဝံထီၣ်ဝဲတုၤဖဲခဲခဲ, အနွံသ့ၣ်လဲၤမၤတၢ်လီၢ်, ပာ်မဲအိၣ်တၢ်လီၢ်န့ၣ်, ကဆီမံၤလီၤညါတုၤဖဲန့ၣ်, ပှၤလဲၤဟီၣ်ကဆီမံၤဒူၣ်ဒီးကစၢ်အိၣ်, တခးဘၣ်နီတဒုဘၣ်, ကဆီမံၤဒူၣ်အိၣ်လၢညါခါဒုး, အိၣ်ဝဲလီၤတုၤလၢ ဝီဒိၣ်ကျိပှ့ၤကျါယဲၢ်, ဖဲဝီဒိၣ်ကျိကွၢ်ထီၣ်န့ၣ်, ဖီတကဲလၢၤဘၣ်လံ အဝဲဝါထီၣ်ဘျီ ပထီၣ်လၢမၤအိၣ်လၢပီဖူ, ဟးဟးဟးလၢကစၢၢ်သၢကၠိဒီး ယဟးတတိတိဝဲ ယသရၣ်ဖးဒိၣ် လဲၤလဲၤလီၤပှၤဒူၣ်န့ၣ်, ဘျီဒီး ဒူၣ်ဝါဝဲဘျီ လဲၤခးန့ၣ် ပကခးန့ၣ်အမဲမး, မၤန့ၢ်န့ၢ်တစူၢ်, စူၢ်ဝဲကလီၤကၠီဖဲန့ၣ်ခါဖုခွဲးအိၣ်ဒံး, ခွဲးဖးဆိလၢယၤဖဲအိၣ်ဖဲတရံး, ယမိၢ်ကိးပာ်အီၤန့ၣ်, အိၣ်ဖဲန့ၣ် ပမၤသကိးဒီးန့ၣ် တၢ်ဝဲကဲခွဲးမး, နကကၠီလီၤကျိဒုးတညီဘၣ်လၢၤဘၣ်, မၤဒီးသူၣ်က့သးပှၢ်ဒံးဧါ, လဲၤအိၣ်လၢလူၤနွဲၣ်, လူၤနွဲၣ်နီၤ, လူၤနွဲၣ်, န့ၢ်န့ၢ်ဝဲထိၣ်လွံၢ်အမိၢ်န့ၣ် ဖဲထံက့ၢ်ခံန့ၣ်လီၤ. အဝဲန့ၣ် အမၤမတၤလီၤ ထံက့ၢ်အိၣ်ဖဲန့ၣ်, မၤနီတမံၤ အကဲပှၤကၠီခိၣ်ဒီး ပှၤကၠီခိၣ်ကးဆ့ဝါဒီး, ယမါန့ၣ်, နလဲၤတဲပျးလီၤနသး, တတဲလီၤဘၣ်, လဲၤဖဲန့ၣ်ခါန့ၣ် ပှၤဘါယွၤအိၣ်ခံဒၢးလီၤ. ပှၤဘါယွၤအိၣ်ဝဲဒၣ်, ယဝဲၢ်ပှၢ်တဒၢးဒီး, အဝဲ, ယမါတဒၢးဒီး အဝဲအ့ၣ်ဒီးတခွါဒၢးဒံးသၢဒၢး, လဲၤသိၣ်လိဝဲဒၣ် လံာ်သးဝံၣ်န့ၣ် အဝဲသ့ၣ်လၢယအိးလၢဘီစီၤ, ဘီစီၤန့ၣ် ပှၤဝ့လၢကၠိယၤယၤ, ကၠီနီၣ်, ကၠီနီၣ်, ကၠီနီၣ် နဝ့ၢ်မ့ၢ်ကျဲ ကၠီနီၣ်, ကၠီနီၣ်, ကၠီနီၣ်န့ၣ်, ကၠီနီၣ်, လီၤအုးထံဒူၣ်န့ၣ်, ကၠီနီၣ်အမံၤဒံးဧါ, ကၠီနီၣ်, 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 ကၠီနီၣ် ပှၤသီချ့မး နဝ့ၢ်လၢဘီစီၤန့ၣ် တၢ်သးဝံၣ်န့ၣ် ဝဲမၤယဲလဲၣ်လီၤ, တၢ်သးဝံၣ်ကစၢ်ယွၤ ဝဲသ့ၣ်သးဝံၣ်ဘၣ်လဲၤကၠီ, တၢ်ဝဲယဲန့ၣ်မးမၤဒီးအသရၣ်ဂၤန့ၣ် တၢ်မုၢ်လၢ်, မၤယဲဘၣ်ကိးယုၢ်လီၤ, လၢခံတပလဲၤသိၣ်လိလံာ်သးဝံၣ်လံာ်စီဆှံအခိၣ်ယၤ, လဲၤဘါယွၤဖဲန့ၣ်လၢခံဘျီ ယလဲၤလီၤလၢမဲၢ်လီၤထါလၢသရၣ်ဖးဒိၣ် လၢသရၣ်ကၠီန့ၣ်, သရၣ်ကၠီဒီးအမါန့ၣ်, အမါန့ၣ်မံၤလၢ မဲရံယ့ၣ်, ကိးလီၤသးခံဂၤန့ၣ် မဲရံဒီးကၠီလီၤ, မၤတၢ်သးခုကၠီဖဲန့ၣ်, အဝဲသိၣ်ပှၤ အီၣ်ပံဒူၣ်ဒံးဧါ, လဲၤဘါက့ၤယွၤဒီဒူၣ်ခဲခဲန့ၣ် ကွၢ်ထံက့ၢ်ခံမဲၢ်လီၤထါပာ်ခါပူၤ နးခဲနးဒါတၢ်လီၢ်လၢယလဲၤဘၣ်ဒူၣ်န့ၣ်, အဘါယွၤလဲၤလဲၤတရီဖးဒိၣ်လဲၤလဲၤ, ထံက့ၢ်ခံတရီဖးဒိၣ်ဧါ, အဃိန့ၣ် ကဘါယွၤလၢညါအိၣ်ခံဒၢးသၢဒၢးလီၤ, လၢနတဲနတိဒီးမတၤဒုး နမါသးပှၢ်, နမါသးပှၢ်ဝဲလၢယမါလၢဒိၣ်ဝဲၢ်ကိဝဲ, မါဝဲၢ်ကိ, မါဝဲၢ်ကိဟဲ မါသးပှၢ်မ့ၢ်ဘၣ်, မါသးပှၢ်ဝဲ မါဝဲၢ်ကိ, မါဝဲၢ်ကိန့ၣ်, နလဲၤအိၣ်ဖဲန့ၣ်, တဘျုး, န့ၣ်တနံၣ်ဘျဲၣ်ဘျီ, ဖဲ ထီၣ်ဖိဝဲဒၣ်ထိၣ်လွံၢ်အီၤဝံၤန့ၣ်ယၤ, ယဟဲက့ၤလီၤလီၤ, စံၣ်နမါလံ, စံၣ်မါဝဲလၢဟဲက့ၤလီၤတမါဒီး, ဟဲက့ၤအိၣ်မဲတရံး, ဟဲက့ၤအိၣ်မဲတရံးဘျီဒီး, လၢခံဒီးဝဲ, ဆိးက့ထီၣ်ဒီးဝဲ, သံဝဲန့ၣ်, ယဖိမုၣ်တဂၤဖဲန့ၣ်, နအိၣ်ဃုာ်ဘၣ်ပှဲၤနံၣ်လဲၣ်, အါနံၣ်ဝဲလဲၣ်, ခံနံၣ်, ခံနံၣ်လီၤနီၤ, ခံနံၣ်ဒီးလၢခံ, ထိၣ်လွံၢ်ဝါအမိၢ်တအိၣ်လီၤဘျီဒီး, ဖဲထိၣ်လွံၢ်ဝါမိၢ်တအိၣ်ဘၣ်န့ၣ် အိၣ်ခံနံၣ်ဘျဲၣ်လီၤ. အါနံၣ်ဘၣ်မတၤန့ၣ်, အဝဲအမိၢ်တအိၣ်လီၤဘျီဒီး ဝဲကထီၣ်ဖဲန့ၣ်လၢခံဘျီ, န့ၢ်လီၤတဂၤ န့ၢ်လီၤမါ, ခံဂၤတဂၤ, ပှၤဖဲလီၤန့ၣ်, ပှၤညီတၤသူဒ့, တၤသူဒ့ဖဲယဲ, မုၣ်ကနီၤယဲလၢ်, မုၣ်ကနီၤဝဲလၢမုၣ်ပှၢ်လီၤ, အဖိယဲနီၤ, ဖိတဂၤ, အဝဲ လၢခံဒီးဝဲအိၣ်ဖဲန့ၣ်ဘျီဒီး အိၣ်ဒီးပုၢ်တဝဲ အိၣ်ဖဲတီၤဖျါတၢ်ဖဲ ပှၤဒုးအိၣ်ဖျဲၣ်ယၤ, တီၤဖျါတၢ်ဖဲတိၤတဘိန့ၣ်, လၢခံ, လၢအိၣ်ဖဲန့ၣ်ဘျီဝဲသံဖဲန့ၣ်, သံဒီးဖဲန့ၣ်လီၤ, သံဖဲန့ၣ် ပှၤလဲၤခူၣ်လီၤထံဝါခီပၤန့ၣ် ခူၣ်လီၤဖဲန့ၣ်ဘျီ လၢခံဘျီယဟးလီၤ, တဘျီယၤန့ၣ် ယဟဲက့ၤသိၣ်လိတၢ်ဖဲဆိကျိ, ဆိကျိန့ၣ် နသိၣ်လိဘၣ်ဒၣ်, ပှၤသိၣ်လိတၢ်ဖဲ 3 နံၣ်, 3 နံၣ်နီၤ, လၢနံၣ်မတၤလဲၣ်နနုာ်လီၤန့ၣ်, သိၣ်တၢ်န့ၣ်, 86, 86 နီၤ 86 ဒီး, ပပီဟဲပၢၢ်ထီၣ်, လိၣ်လံလိၣ်လံဒ်လီၤ, 86, 87, 88 နီၤ, 88 ဘျီန့ၣ်, ဟးထီၣ်ဒီးလီၤ, ဒီးသိၣ်လိတၢ်, ဖဲန့ၣ်ကသိၣ်လိဘၣ်တီၤခၢၣ်သးဘၣ် တုၤဖဲနွံတီၤလီၤ, ဆိကျိန့ၣ် ကအိၣ်တုၤနွံတီၤလီၤ, ဆိကျိန့ၣ် ကအိၣ်တုၤနွံတီၤ, ဖီၣ်ဘၣ်လၢပှၤအံၤဒိၣ်န့ၣ် အဝဲ သရၣ်မုၣ်ဆါအပျဲၢ်ဒိၣ်န့ၣ်, ပှၤဟဲကဲသုးညါဘီၣ် ပှၤသုးခိၣ်လၢ်မုၢ်ဆၢက့ၤဝဲလၢကၠိဒိၣ်န့ၣ်ဧါ, ပှၤသိၣ်လိဘၣ်တၢ်ဒူၣ်န့ၣ် ပှၤကိးလၢပှၤအံၤဖိ ပှၤကိးနၤလၢညါ သရၣ်မတၤတဂၤလဲၣ် မ့ၢ်န့ၣ်, သရၣ်ထူဘီ, သရၣ်ထူဘီ, နယုၢ်မံၤခါဃၢၤအိၣ် နီတဖျၢၣ်ဘၣ်, အိၣ်နီတဖျၢၣ်ဘၣ်နီၤ, မ့မ့ၢ်လၢယထီၣ်လၢကစၢၢ်န့ၣ် ဖုကစၢၢ်, ထီၣ်လၢကစၢၢ်န့ၣ် ဖုကစၢၢ်, ဖုကစၢၢ်ဖုဘီနီၤ, ဖုဘီ, တဲဝဲတအိၣ်နီတဖျၢၣ်ဒီး အိၣ်ဒီးထံၣ်ဖျၢၣ်ခံဖျၢၣ်ဒီး, ထီၣ်လၢကစၢၢ် လၢသိၣ်လိက့ၤတၢ်ခီန့ၣ်တဖျၢၣ်န့ၣ်လီၤ, သရၣ်ထူဘီ, သရၣ်ထူဘီလၢခံဘီ, ဟးထီၣ်ဘျီလီၤလၢ လဲၤလီၤလၢသကိးအိၣ်လၢ, ဒ်ဘျီဒီးထံၣ်လီၤက့ၤသးသကိးလၢ အိၣ်ဘၣ်သကိးကၠိညါလၢ ခိၣ်နံၤခိၣ်ဒူၣ်န့ၣ်ဒီး, လဲၤလီၤတိၢ်လီၤက့ၤသးဒီးတဘူၣ်သကိးလီၤ အိၣ်ဒီးဖဲန့ၣ်လီၤ အိၣ်ဂ့ၤဒီးဝဲဒၣ်ဒီး ခဲသရံအမိၢ်န့ၣ်, ခဲသရံမိၢ်ဃီန့ၣ် ယလဲၤဖျီသးလၢမုၢ်ယူၢ်, ခဲသရံမိၢ်, န့ၣ်မုၣ်ကနီၤက့ၤလၢန့ၣ်, မုၣ်ကနီၤ, မုၣ်ကနီၤပှၢ်န့ၣ် အဝဲ, န့ၣ်ဘၣ်ဃးဒီးအိၣ်ဝဲဒၣ် 48 နံၣ်လံ, ဘူၣ်ဘၣ်ခဲသရံကတပျၢ်ဃီ ဘူၣ်ဘၣ်အိၣ်ပၢလီၤဘၣ်ဃီတၢ်န့ၣ်, နီတစဲးဒီးထူၣ်ဖျဲးဘၣ်ဝဲ, အဝဲ, အိၣ်ဖျီသးဖဲန့ၣ် သရၣ်ဒိၣ်ဖျီယၤယဲလီၤ, သရၣ်ဒိၣ် အလၢလၢလၢ, မုၢ်ယူၢ်သရၣ်ဒိၣ်တဂၤန့ၣ်မ့ၢ်လဲၣ်, သရၣ်ဒိၣ်, မုၢ်ယူၢ်သရၣ်ဒိၣ်ဂၤန့ၣ် ဖျီယၤ, ဖျီယၤဖဲ, ပဒိၣ်, တီတီဖီလာ်, လၢပှၤဖျီနၤကိၤခါ မုၢ်ယူၢ်သရၣ်ဒိၣ်ဒုး, ကးလၢယၤတကျၢၤဝဲ, ခဲကဲဒီး အကဲသရၣ်ဒိၣ်ခဲအံၤဒီး, မ့ၢ်ဧါ, ကီအံၤဒီး, ကဲသရၣ်ဒိၣ်တုၤလၢခိၣ်ဝါမဲာ်ဖီကတသံတအိၣ်ဘၣ်ဒၣ်လီၤ, မၤပှၤလဲၤ, မၤဖဲန့ၣ်ဝဲဟဲ အလီၤတိၢ်တဂၤ အ့ၣ်ခွံတလး, အဝဲတထံၣ်လၢၤဘၣ်ဆိ, အဝဲဖျီယၤဝံၤဖဲန့ၣ်လီၤ, အိၣ်ဖဲန့ၣ်နီၤ, အိၣ်ဖဲန့ၣ်ဒီး, အိၣ်ဖဲန့ၣ်, မုၢ်ယူၢ်လီၤယၤ, ဟဲက့ၤလီၤလၢခိၣ်နံၤခိၣ်လီၤ, ဖိဒိၣ်, ပဒိၣ်ကၠီလ့ၣ်န့ၣ် ခဲကဲလဲၤအိၣ်လၢအီစထြ့လယါ တၢ်ဝဲအမုၢ်ဂၤဒီး, အမုၢ်ဂၤန့ၣ်, အမုၢ်ဂၤလၢဒီတခွါ ဒီပုၢ်ဝဲၢ်ဒီးအမိၢ်န့ၣ်, ဘျီဒီး, ယက့ၤလီၤအိၣ်ခိးန့ၣ် အဒၢးလၢခိၣ်နံၤခိၣ်န့ၣ် ဖဲကၠိၤရိၤထၣ်န့ၣ် ကိးဝဲကၠိၤရိၤထၣ်တီတီန့ၣ်, ဖဲသုးရ့ၣ် 20 နဲၣ်ပူၤဒီး, ဖဲန့ၣ်ဂၤသုးရ့ၣ် 20 မး, သုးက့ 7 သုးရ့ၣ် 20, တၢ်သုးရ့ၣ် 20, 21, လၢခံအိၣ်တုၤလၢ 101, 102 ဒ်အသုးရ့ၣ်ဒုးမၤထီၣ်ဝဲသးမၤတဘျုးရ့ၣ်ညါ, ယက့ၤအိၣ်ဖဲန့ၣ်, ယအိၣ်ဖဲန့ၣ်ဘျီဒီးလၢခံ, ဘၣ်လၢ, တိၢ်ခါ, အဝဲ, ဖိမုၣ်ဘီကတၢၢ်ထီၣ်, 95 န့ၣ်, 95 ဖိမုၣ်ဘီကတၢၢ်ထီၣ်လီၤ နးကံၣ်ယၤကံၣ်လီၤ နးထွဲယၤထွဲလံ, ထွဲထွဲထွဲလီၤတုၤလီၤလၢ, အဝဲဒၣ်, ကျိပာ်, တုၤလီၤကျိပာ်အီၤပှၤတဲလၢပှၤတဂၤလၢညါဒီး, ထိထီၣ်မဲာ်ကၠိလၢလီၢ်ခၢၣ်သးလၢ, ထူဝါလူၢ်ကၠိဒ်, ပှၤမ့ၢ်ယကဲဒီးသရၣ်ဖဲန့ၣ်, သိၣ်လိဒၣ်ဖဲန့ၣ် သိၣ်လိဘၣ်က့ၤတီၤခၢၣ်သး, တုၤလၢတီၤထီ, သိၣ်လိဒၣ်ဖဲန့ၣ်ဒီးလွံၢ်နံၣ်ဘျီ ပှၤပျီဃီဒီးလၢမဲၢ်တၢ်မူဒီး ပှၤတုၤအီၤဖဲလဲၣ်မူ ဖဲတပျီဃီဒံးဘၣ်န့ၣ် အဝဲအိၣ်ဖဲဖဲ 95, 96 န့ၣ်, 95 န့ၣ်, ခဲတရံန့ၣ်, 96 န့ၣ်, အမိၢ်အီၤတအိၣ်လၢၤဘၣ်, နံၣ်မနုၤလီၤ ခဲတရံန့ၣ်, အမိၢ်တအိၣ်လၢၤဘၣ်န့ၣ်, 2005, 2005 လီၤ, မီၢ်ကီၢ်ဒ်လီၤမးမး, မီၢ်ကီၢ်ဘၣ် 2005, နံၣ် 20 လံဒီး, နံၣ် 20 ဒ်လီၤ, နံၣ် 20 လံ, အဝဲအမိၢ်န့ၣ်, အဝဲအ BP န့ၣ်ဧါ, သွ့တိန့ၣ်ဧါ, နထိၣ်လၢကံလိလၢပူၤန့ၣ် ဝးတဝီဘျဲၣ်ဒံး, ဖဲမဲၢ်တၢ်မူန့ၣ် ပှၤညီလွံၢ်ကလးဘျဲၣ်န့ၣ် အဝဲအ BP န့ၣ်အါကတၢၢ်လီၤ, ပှၤဟ့ၣ်အီၤဒီးကသံၣ် special လီၤ, တုၤလၢ BP အသွ့တိမ့ၢ်ထီၣ်လီၤဘျီန့ၣ် ပှၤလဲၤဆှၢလၢမုၢ်ယူၢ်န့ၣ် တဘျီခံဘျီ, အ့ၣ်ဆါဘၣ်သး ဟံၣ်ဆါဘၣ်သးယဲလီၤ, လၢခံဘျီလဲၤလၢခံဘျီလီၤ ဝဲထဲက့ၤလဲၣ် အပုၢ်လဲၤအိၣ်ခိး, အပုၢ်ဝဲဖါတံၢ်ဒါန့ၣ်ဒီး အဝဲဖဲတံၢ်ဖါတံၢ်ဒါလၢအိၣ်ခိး, လီၤဝဲအိၣ်တီၢ်ဖဲန့ၣ် အဝဲသံတဘၣ်လၢအိၣ်ဘှံးနံၤ, လၢ 2005 February, February, March, April, May, January, February, March, April, May, June, July, August, February, လါမးရှး, လါမးရှး, အိၣ်တီလါမးရှး, လါမးရှး ယကွဲးနီၣ်ဃာ်အံၤ တထံၣ်လၢ ယတက့ၤကွၢ်လၢလံာ်ဝဲပူၤတယာ်တဘၣ်လၢၤ, ဖဲန့ၣ်လီၤ, နံၣ် 20, 20 ဘျဲၣ်လံ, ဘျဲၣ်ထီၣ်လၢအလါပူၤလံ, ဘျီဝဲ, ဘျီန့ၣ်ဟဲက့ၤလီၤ, ဟဲက့ၤဒီး, န့ၣ်ဟီဒီး ခဲသံဖဲန့ၣ်ဂၤနီၢ်ဆံးဒံးဧါ, အဝဲလၢအိၣ်ဝဲ, မဲၢ်တၢ်မူအိၣ်ဝဲမူကၠိဒီး, မဲၢ်တၢ်မူန့ၣ်, အဝဲအိၣ်တုၤဖဲမူကၠိလီၤ, အိၣ်တုၤဖဲမူကၠိနာ်က့ ကလၢထီၣ်တၢ်မူနီၤ, တၢ်အီၣ်ဒံးနုၢ်ဒံးကလ့ၢ်ကလ့ၢ်ဒံး, အိၣ်ဖဲန့ၣ်ဘျီဒီး ပဟဲက့ၤထီၣ်, ဟဲက့ၤထီၣ်ဘျီ အိၣ်လၢဘဲကျိး, အိၣ်လၢဘဲကျိးတနွံ, အိၣ်လၢမီကၠီယဲဒီး ဖါတံၢ်ဒီးန့ၣ် တနွံလီၤ လၢခံဟဲက့ၤလီၤလၢယမိၢ်အိၣ်ဖဲ, ဘျီအိၣ်ဒီးအဖံဖဲ, အိၣ်ဒီးအဖံဖဲတၢ်လူၢ်ခိၣ်ယၤ လဲၤဆှၢဝဲလၢကၠိဖဲဘဲလးမူခံ အိၣ်က့ၤလၢကၠိဖဲ, အန့ၣ်ဘျီဒီး တီၤတုၤဝဲလၢခဲအံၤန့ၣ်, တၢ်ယကဲမိၤဆိဂၤဒ်, ယမံၤဒိၣ်ရၣ်ဒီး, ကဲဝဲတၢ်ကိးမံၤမးမ့ၢ်ဧါ. ဒီးပှၤကညီဒုးဘၣ်ကဲတၢ်ကိးမံၤဒဲးလဲၣ်. ထီၣ်ဒုးဘၣ်လိန့ၢ်တၢ်ကိးမံၤမးတၢ်, နာ်က့တၢ်လၢတဂ့ၤတဝါဘၣ်ဒုးမၤတဂ့ၤမးမ့ၢ်ဧါ. တၢ်ဘျုးတၢ်ဘျုး မၤပတုာ်ဘၣ်ဆိဘၣ်ယဲနီတပၤ. တပၤ.